နံၤလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်ဒီးတၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးခဲအံၤန့ၣ် ပကတဲဝဲဒၣ်တၢ်ကစီၣ်လၢအဝဲန့ၣ် အကဲထီၣ်သးလၢကီၢ်အမဲရကၤပူၤတနီၤမ့ၢ်နီၤ. ခဲအံၤန့ၣ် ယ live ဝဲဒၣ်လၢယကၠိခီၣ်ထံးမ့ၢ်နီၤ, ဖၠါစိမိၣ်ကၠိခီၣ်ထံး, သုကကွၢ် ယကပျးန့ၢ်သုစဲး အဝဲန့ၣ် အဝဲန့ၣ်အိၣ်ဒီးဆိထူၣ်မ့ၢ်နီၤ, ကျဲအဝဲန့ၣ်ဃီဟဲလီၤလၢဖဲန့ၣ်, တၢ်သူၣ်ထီၣ်ဝဲအံၤန့ၣ် အကဲဝဲဒၣ် ကိးဝဲဒၣ်လၢ BA မ့ၢ်နီၤ, အိၣ်ဒီးလံာ်ရိဒၢလၢ အဖီခိၣ်ဖဲန့ၣ်ကဲလံာ်ရိဒၢမ့ၢ်, ယရူန့ၣ် အအိၣ်လီၤလၢအဝဲန့ၣ် အဖီလာ်တကထၢအဘူးဖဲန့ၣ်လီၤနီၤ. ဒီးခဲအံၤန့ၣ် ယ live ဝဲဒၣ်တၢ်လီၢ်န့ၣ် အကဲဝဲဒၣ်လၢအဝဲန့ၣ်တၢ်ချၢဖဲအံၤမ့ၢ်နီၤ. ညီနုၢ်န့ၣ် ယဟဲဆ့ၣ်နီၤဝဲဒၣ်လၢ ယဟဲဆ့ၣ်နီၤမၤလံာ်ဖဲအံၤမ့ၢ်, ဘျီန့ၣ် လၢသ့ၣ်ထူၣ်သ့ၣ်ဖီလာ်, ဒီးအဝဲန့ၣ် မုၢ်ဂၤမၤပျီဝဲဒၣ်နီၣ်တဂၤန့ၣ် အသးဂ့ၤမးနီၤ, တဂီၤညါအံၤန့ၣ် အဝဲတဲဒၣ်သးကကူးနီၣ်တစဲးမ့ၢ်နီၤ, သးကူးနီၣ်မ့ၢ်ဝံၤ သးကက့ၤပာ်န့ၢ်ယၤခူစ့ၢ်နီၤလၢအလီၢ်, ဘျီဒ်န့ၣ် အဝဲဟဲကူးနီၣ်ဝံၤန့ၣ် ခူစ့ၢ်နီၤန့ၣ် အအိၣ်လၢဖဲန့ၣ်တၢ်ကိၢ်မ့ၢ်, ဘျီယဟဲပာ်လီၤလၢသ့ၣ်ဖီလာ်န့ၣ် အဝဲဟဲပာ်န့ၢ်က့ၤယၤမူနီၣ်နီၤ. ခဲအံၤန့ၣ် ပကတဲဘၣ်ဃးဝဲဒၣ်တၢ်ကစီၣ်လၢအဝဲန့ၣ် Antifa မ့ၢ်နီၤ, Antifa ခးသံဝဲဒၣ်အဝဲန့ၣ်ပှၤတဂၤနီၤ, ပှၤတဂၤလၢအဝဲန့ၣ် အကဲဝဲဒၣ် Trump supporter မ့ၢ်နီၤ, ကဲဒၣ်ပှၤတဂၤလၢအဆီၣ်ထွဲဒၣ်ကီၢ်ခိၣ် Donald Trump မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် မဟါကတနံၤန့ၣ်နီၤ US Marshal မ့ၢ်နီၤ, အဝဲန့ၣ်ကီၢ်အမဲရကၤ hello ကီၢ်အမဲရကၤ အဝဲန့ၣ် Marshal ပတဲတၢ်လဲၣ် ပၢၤကီၢ်ဖးဒိၣ်ကန့ၣ်မ့ၢ်နီၤ, Marshal န့ၣ် အဝဲန့ၣ်ခးသံအီၤနီၤ. ဒီးပှၤတဂၤန့ၣ် အမံၤမ့ၢ်ဒၣ် Michael Reynolds လၢအသးနံၣ်အိၣ်ဝဲဒၣ် 48 နံၣ်မ့ၢ်နီၤ. ဒီးတဲဝဲဒၣ်အဝဲန့ၣ် ပဒိၣ်အဝဲန့ၣ်အပၢၤကီၢ်ခးသံအီၤမ့ၢ်နီၤ, လၢ Lacey နီၤ, တၢ်လီၢ်န့ၣ် Lacey Washington မ့ၢ်နီၤ, လၢအဝဲန့ၣ် ပာ်ဖျါထီၣ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ, အဝဲကဲဒၣ်ပှၤတဂၤလၢ အမၤသံတၢ်ဘျီန့ၣ်န့ၣ် ပှၤထုးထီၣ်ဝဲဒၣ် warrant မ့ၢ်နီၤ. Warrant န့ၣ် အကဲဝဲဒၣ် လံာ်ဖီၣ်ပှၤအတၢ်ပျဲမ့ၢ်နီၤ, လၢကလဲၤဖီၣ်မ့ၢ်နီၤ. ဒီးအဝဲခးသံဝဲဒၣ် Aaron J Danielson လၢအသးနံၣ်အိၣ်ဝဲဒၣ် 39 နံၣ်မ့ၢ်နီၤ, ခးသံဝဲဒၣ်လၢ Saturday တၢ်ခံမ့ၢ်နီၤ, မုၢ်ဃုနံၤတၢ်ခံမ့ၢ်နီၤ, ကဲထီၣ်သးလၢအဝဲန့ၣ် Portland Oregon ဖဲန့ၣ်နီၤ. အဃိသတးန့ၣ် အဝဲန့ၣ် ပၢၤကီၢ်အဝဲန့ၣ် ပတဲတၢ်လဲၣ် ပၢၤကီၢ်လူၤဃုအီၤဒီး အဝဲန့ၣ် ပၢၤကီၢ်ထံၣ်လၢအဝဲနီၤ ကၠီၣ်ဝဲဒၣ်ကျိမ့ၢ်နီၤ. အဃိသတးန့ၣ် ပၢၤကီၢ်မၤသံအီၤမ့ၢ်နီၤ, ဒီး ပၢၤကီၢ်ခးဒီးသံနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ကီၢ်အမဲရကၤ Marshal Service Fugitive Task Force နီၤ, အဝဲန့ၣ်ကဲဝဲဒၣ် ပၢၤကီၢ်တဖုလၢအဘၣ်မူဘၣ်ဒါဝဲဒၣ်လၢကဘၣ်လူၤဖီၣ်ဝဲဒၣ် ပှၤမၤကမၣ်တၢ်ဖိမ့ၢ်နီၤ, လၢအဝဲန့ၣ် အဝဲသ့ၣ်တဖၣ်န့ၣ်နီၤ တဲဝဲဒၣ် ဒိးန့ၢ်ဘၣ်ဝဲဒၣ် အဝဲန့ၣ်လံာ်ဖီၣ်ပျဲလၢကလဲၤဖီၣ်ဝဲဒၣ် Reynolds လၢအမၤသံဝဲဒၣ်အဝဲန့ၣ် Danielson နီၤ. ဒီးတၢ်ကဲထီၣ်သးန့ၣ် ကဲဝဲဒၣ်လၢဟါလီၤခီနံၤ 7 နၣ်ရံၣ်, ဟါလီၤခီ 7 နၣ်ရံၣ်လၢ Thursday မ့ၢ်နီၤ, မဟါကတနံၤန့ၣ်နီၤ. ဒီးအဝဲန့ၣ် ပၢၤကီၢ်လဲၤဝဲဒၣ်လၢ ပှၤဒိးန့ၢ်ဘၣ်တၢ်ကစီၣ်လၢအဝဲအိၣ်ဝဲဒၣ်တၢ်လီၢ်မ့ၢ်နီၤ, another day သံဒီယုၢ်လီၤကီၢ်အမဲရကၤဝဲ, ဒီးအိၣ်ဝဲဒၣ်တၢ်လီၢ်န့ၣ်နီၤ 76000 block မ့ၢ်နီၤ, 7600 block, Third Way Southeast, Chandler White နီၤ, အိၣ်ဝဲဒၣ်လၢအဝဲန့ၣ် Seattle န့ၣ် အိၣ်ယံၤဒီး Seattle န့ၣ် 55 မံၤလၢ်မ့ၢ်နီၤ. ဒီးအတဲဝဲဒၣ်လၢပၢၤကီၢ်လဲၤဃုာ်ဒီးပၢၤကီၢ်ထံၣ်အီၤမ့ၢ်နီၤ, အဃိသတးန့ၣ်နီၤ ပၢၤကီၢ်ခးအီၤဒီးအဝဲန့ၣ်သံနီၤ. ဘၣ်ဆၣ်ဒီးပှၤလၢအထံၣ်ထွဲတၢ်န့ၣ် တဲဝဲဒၣ်လၢ တချုးပၢၤကီၢ်ခးဒံးအီၤဘၣ်န့ၣ်နီၤ အဝဲသ့ၣ်နၢ်ဟူဝဲဒၣ်ဒ်သိး ကျိစဲးလးမ့ၢ်ဧါနီၤ, အသီၣ်ဒီးတခးသံဃီ လဲၤဒီဒူၣ်တခါန့ၣ်ယါ သီၣ်ညါထံၣ် 40 50 ညါနီၤ. မ့ၢ်ဝံၤန့ၣ်နီၤ အဝဲန့ၣ် လၢပၢၤကီၢ်တပၤန့ၣ် ခးက့ၤအီၤဒ်န့ၣ်နီၤ တဲဝဲဒၣ်လၢ အဝဲသံမ့ၢ်နီၤ. ဒီး အဝဲန့ၣ် ပှၤတဂၤအံၤန့ၣ်နီၤ အကစၢ်ဒီးအဝဲတဲလီၤဝဲဒၣ်လၢအခးသံဝဲဒၣ် Danielson ဒီးတဲဝဲဒၣ်အခးသံဝဲန့ၣ်လၢ ကဒီသဒၢလီၤအသးအဂီၢ်မ့ၢ်နီၤ, self defense မ့ၢ်နီၤ. ဒီးယကပျးညါဝဲအဂီၢ်တစဲးမ့ၢ်နီၤ. ကွၢ်အိၣ်လၢတၢ်ချၢအီၤန့ၣ်န့ၣ် ကဖျါတရှဲနီၤ, ဖျါဒီးယခိၣ်သးဃံကၠီ မၤခံလီၤ, ယခိၣ်သးဃံဖျါဘၣ်သးန့ၣ် ယပ့ၤဃာ်ကလုာ်အီၤ. Okay, တဖျါဂ့ၤဘၣ်နီၤ, ယမ့ၢ်ပျးန့ၢ်သုနာ်က့ သုကွၢ်တဖျါဘၣ်. အဝဲတဲဝဲဒၣ်မ့ၢ် အဝဲအကစၢ်ပှၤ interview အီၤလၢတၢ်ကစီၣ်အဝဲန့ၣ်တခါဒီး အဝဲတဲလီၤဝဲဒၣ်မ့ၢ်နီၤ, သးခးအီၤန့ၣ်လၢ self defense မ့ၢ်နီၤ, လၢ too bright နီၤ, လၢသးဒီသဒၢလိာ်သးအဂီၢ်မ့ၢ်နီၤ, တဲဝဲဒၣ်လၢ သးမ့ၢ်တခးဆိအီၤဘၣ်န့ၣ်နီၤ အဝဲကမၤသံဝဲဒၣ်သးသကိးမ့ၢ်နီၤ, ဒီး အဝဲန့ၣ် မ့မ့ၢ်ဝဲဒၣ်လၢ ပှၤလၢအသံတဂၤန့ၣ်နီၤ, ပှၤလၢအသံလၢအဝဲန့ၣ် Danielson မ့ၢ်နီၤ, လၢပှၤခးသံအီၤတဂၤန့ၣ် အသကိးအီၤဒ်န့ၣ်တဲဝဲဒၣ်မ့ၢ်နီၤ, အသကိးအမံၤလၢမ့ၢ်ဒၣ် Chandler Pappas နီၤ, Pappas အမံၤသီတမံၤရၤလဲၣ် ကလၤဝါတဂ့ၤ, ဒီးပှၤခံဂၤလၢာ်န့ၣ် အကဲကလၤဝါလီၤ, ပှၤသံတဂၤ ဒီးအဝဲန့ၣ် ပှၤလၢအခးသံတၢ်တဂၤ, ဒီးပှၤလၢအခးသံတၢ်လၢပၢၤကီၢ်ခးသံအီၤတဂၤ ကလၤဝါရှုံးလဲၣ်လံနီၤ, တၢ်အံၤန့ၣ် အကဲကလၤဝါလီၤမ့ၢ်နီၤ, ဒီးအတဲဝဲဒၣ်လၢ အတဲဝဲဒၣ် အတဲပျးဒၣ် Fox တၢ်ကစီၣ်မ့ၢ်နီၤ, တဲဝဲဒၣ်လၢအဝဲန့ၣ် Daniel, sorry, အမံၤမုၢ်ကၢလဲၣ်, အမံၤဖျၢၣ်သီတမံၤတပၤလဲၣ်, အမံၤန့ၣ် Michael Reynolds နီၤ, Michael Reynolds မ့ၢ်နီၤ, တဲဝဲဒၣ်လၢအဝဲန့ၣ် Michael Reynolds န့ၣ်နီၤ အဝဲသ့ၣ်ဘၣ်တိကိးလိာ်သးမ့ၢ်နီၤ, ဘၣ်တိကိးလိာ်သးဖဲန့ၣ်န့ၣ် တၢ်ခံမ့ၢ်နီၤ, လၢကျဲမုၢ်ခိၣ်န့ၣ် ပှၤတဂၤမးတအိၣ်စ့ၢ်ကီးဘၣ်မ့ၢ်နီၤ, အိၣ်ဒၣ်လၢအဝဲတဂၤလီၤ. ဘျီအဝဲသ့ၣ်ဘၣ်တိကိးလိာ်သးန့ၣ်နီၤ ဖဲလၢပှၤဒီသကိးခံဂၤန့ၣ် ဟဲက့ၤဝဲဒၣ်လၢ pro Trump rally မ့ၢ်နီၤ, pro Trump rally န့ၣ် ကဲဝဲဒၣ်ပှၤလၢအဆီၣ်ထွဲဝဲဒၣ်ကီၢ်ခိၣ် Donald Trump သ့ၣ်တဖၣ် မၤဝဲဒၣ်အဝဲန့ၣ် ပတဲဒ်လဲၣ် တၢ်အိၣ်ဖှိၣ်ဖးဒိၣ်ကန့ၣ် တၢ်ပာ် ကန့ၣ်လၢကျဲမုၢ်ခိၣ်မ့ၢ်နီၤ, ဒီးဟဲက့ၤဒီးအဝဲန့ၣ်တိကိးဝဲဒၣ်အီၤမ့ၢ်နီၤ, ဒီးတဲဝဲဒၣ်တၢ်အ့ၣ်လိာ်မးတကဲထီၣ်ဘၣ်, တၢ်မနုၤမးတကဲထီၣ်ဘၣ်နီၤ, စံးတၢ်န့ၣ် တမ့ၢ်လၢအဝဲသ့ၣ်မၤပှံထီၣ်အီၤဘၣ်နီၤ, တမ့ၢ်လၢအဝဲသ့ၣ်မၤကမၣ်နီတမံၤဘၣ်နီၤ, ပှၤတဂၤန့ၣ်နီၤ ထံၣ်အီၤဒီး Reynolds န့ၣ် ထံၣ်အဝဲသ့ၣ်ခံဂၤဒီးခးဝဲဒၣ်လၢကျိမ့ၢ်နီၤ, ခးဝဲဒၣ်လၢကျိအဃိသတးန့ၣ်နီၤ okay, ခးဝဲဒၣ်လၢကျိအဃိသတးန့ၣ် အသကိးန့ၣ်သံမ့ၢ်နီၤ, အဃိသတးန့ၣ်နီၤ အဝဲန့ၣ် ပၢၤကီၢ်ဒ်န့ၣ်နီၤ ထံၣ်ဝဲဒၣ်လၢတၢ်ကစီၣ်လၢပှၤတဂၤန့ၣ် က့ၤတဲလီၤဝဲဒၣ်လၢအခးသံဝဲဒၣ် Danielson တဘျီဃီန့ၣ်နီၤ အဝဲသ့ၣ်မၤန့ၢ်ဝဲဒၣ် warrant ဒီးလဲၤလူၤဖီၣ်ဝဲအီၤမ့ၢ်နီၤ, လဲၤလူၤဖီၣ်ဝဲအီၤဒီးဘၣ်တိကိးလိာ်သးဒီး ပှၤတဂၤန့ၣ် ကၠီၣ်ဝဲဒၣ်ကျိမ့ၢ်နီၤ, ကၠီၣ်ဝဲဒၣ်ကျိအဃိသတးန့ၣ်နီၤ ပၢၤကီၢ်ဒ်ခးသံဝဲအီၤန့ၣ်နီၤ, အဝဲန့ၣ်ကဲဝဲဒၣ်တၢ်ခးသံတၢ်ဂ့ၢ်တခါ, ဒီးဆူညါတခါန့ၣ်နီၤ တၢ်ကစီၣ်ခံခါတခါဒ်န့ၣ် ဘၣ်ဃးဝဲဒၣ်လၢ အတဲဝဲဒၣ်မ့ၢ်နီၤ တနံၤ တၢ်ကဲထီၣ်န့ၣ်နီၤ လၢ New York မ့ၢ်နီၤ, New York Times Square နီၤ, လၢပှၤ protest ဝဲဒၣ်တၢ်အလီၢ်မ့ၢ်နီၤ, ဒီးလၢ New York န့ၣ် အဝဲန့ၣ် တၢ်ကဲထီၣ်သးဝဲဒၣ်လၢ ပၢၤကီၢ်ခးသံဝဲဒၣ်ပှၤသူဖံဖိပိာ်ခွါတဂၤနီၤ, ဒ်န့ၣ်အသိးနီၤ လၢအဝဲန့ၣ် အပူၤကွံာ်န့ၣ်နီၤ တချုးဒ်လၢပၢၤကီၢ်မၤသံ George Floyd ဒံးဘၣ်န့ၣ်နီၤ အမၤသံစ့ၢ်ကီးဝဲဒၣ်ပှၤဝါဖံဖိတဂၤ, အမ့ၢ်ပှၤဝါဖံဖိလၢအမံၤမ့ၢ်ဝဲဒၣ် Daniel Prude နီၤ, အသးဒ်အိၣ်ဝဲဒၣ် 41 နံၣ်နီၤ, ဒီးပၢၤကီၢ်အဝဲန့ၣ် ဖီၣ်န့ၢ်အီၤဝဲန့ၣ်န့ၣ် ပၢၤကီၢ်အဝဲန့ၣ် ဘိၣ်ဘံၣ်ဃာ်ဝဲဒၣ် ခိၣ်သၣ်ဃံလၢအဝဲန့ၣ်ဆ့ကၤဒီး အဝဲန့ၣ်ဆီၣ်လီၤဝဲဒၣ်လၢဟီၣ်ခိၣ်လိၤမ့ၢ်နီၤ, 2 မံးနံးဧါဒီး ပှၤတဂၤန့ၣ် အသးကတၢၢ်ဒီးသံမ့ၢ်နီၤ, အဃိသတးန့ၣ် ပှၤ protest တၢ်တဖၣ်န့ၣ်နီၤ အဝဲ protest စ့ၢ်ကီးဝဲဒၣ်တၢ်ဂ့ၢ်တခါအံၤမ့ၢ်နီၤ, protest ဝဲဒၣ်ဘၣ်ဃးဝဲဒၣ်လၢ anti racism မ့ၢ်နီၤ, ဒီးဖဲလၢအ protest ဝဲဒၣ်အဆၢကတီၢ်န့ၣ်နီၤ အဝဲန့ၣ် သိလ့ၣ်တခိၣ်နီၤ, သိလ့ၣ်တခိၣ်လၢအသူသူလၢအကဲဝဲဒၣ် အကဲဒၣ် sedan မ့ၢ်နီၤ, ဟဲနီနုာ်ဝဲဒၣ်လၢပှၤ protest တၢ်အပူၤမ့ၢ်နီၤ, ဟဲနီနုာ်ဝဲ, နီနုာ်ဝဲတကုာ်ဒီး ပှၤဆိကမိၣ်လၢကပတုာ်ဘၣ်ဆၣ်ဒီး ဆဲးနီနုာ်ကဒီး, ဒီးတဲဝဲဒၣ်ပှၤတဘၣ်ဒိဝဲဒၣ်နီတဂၤ, ပှၤတသံနီတဂၤဘၣ်, ဘၣ်ဆၣ်နာ်က့နီၤ ပှၤဘၣ်ဒိဝဲဒၣ်တစဲးတမှဲၤမ့ၢ်နီၤ, တဂၤန့ၣ်အခီၣ်ဘျုးနီၤ, အခီၣ်ဘျုးအိၣ်တနီၤဒီးတဂၤန့ၣ်နီၤ ပှၤသွံၣ်လီၤဒီးပှၤဘိၣ်န့ၢ်အီၤလၢအဝဲန့ၣ် ပၣ်တံမ့ၢ်နီၤ, ဒီး အဝဲန့ၣ် သိလ့ၣ်တခိၣ်န့ၣ်အီၤဒ်န့ၣ်နီၤ ပှၤလၢ protest တၢ်သ့ၣ်တဖၣ်လၢအအိၣ်ဖဲန့ၣ်တဖၣ်န့ၣ်နီၤ တဲဝဲဒၣ်အကဲဝဲဒၣ်ပၢၤကီၢ်အသိလ့ၣ်မ့ၢ်နီၤ, တဲဝဲဒၣ်လၢသိလ့ၣ်တခိၣ်န့ၣ် ကွဲးလီၤဝဲဒၣ် လၢအ license plate မ့ၢ်နီၤ, ကွဲးလီၤဝဲဒၣ်လၢ police inspector မ့ၢ်နီၤ, ဒီးပှၤနီဝဲဒၣ်သိလ့ၣ်တဂၤစ့ၢ်ကီး အကဲဝဲဒၣ်ပၢၤကီၢ်စ့ၢ်ကီးလီၤမ့ၢ်နီၤ, ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢ NYPD မ့ၢ်နီၤ, New York အဝဲန့ၣ်ပၢၤကီၢ်နီၤ, NYPD န့ၣ် New York Police Department မ့ၢ်နီၤ, ဒီး New York ပၢၤကီၢ်ဒ်န့ၣ် တဲဝဲဒၣ်လၢ သိလ့ၣ်တခိၣ်န့ၣ် တမ့ၢ်ဝဲဒၣ်ပၢၤကီၢ်အသိလ့ၣ်ဘၣ်, ဒီးပှၤနီသိလ့ၣ်နာ်က့ တမ့ၢ်ဝဲဒၣ်ပၢၤကီၢ်ဘၣ်နီၤ, အဃိသတးန့ၣ် တဲဒၣ်လၢ ပှၤကဃိထံသ့ၣ်ညါဝဲဒၣ်တၢ်ဂ့ၢ်ဝဲအံၤမ့ၢ်နီၤ, ဒီး ယဆိကမိၣ်အဝဲန့ၣ် သိလ့ၣ်တခိၣ်န့ၣ် အကဲဝဲဒၣ်ပၢၤကီၢ်သိလ့ၣ်အတကဲအါဒီး ပှၤလၢ protest န့ၣ် အထံၣ်တၢ်န့ၣ် ဒီဒူၣ်ဒီထၢလီၤမ့ၢ်နီၤ. အဃိသတးန့ၣ် အတဲဝဲဒၣ်လၢကဲဝဲဒၣ်ပၢၤကီၢ်သိလ့ၣ်န့ၣ် ဘၣ်သ့ၣ်သ့ၣ်ကမ့ၢ်ကြီမ့ၢ်နီၤ တဲတဘၣ်ဘၣ်နီၤ. ဘၣ်ဆၣ်ဒီးပှၤလၢအဝဲန့ၣ် protest ဖးအီၤန့ၣ်န့ၣ် တဲဝဲဒၣ်ဒ်န့ၣ်နီၤ. အဃိသတးန့ၣ် အဝဲန့ၣ်ကဲဝဲဒၣ်တၢ်ကဲထီၣ်ဝဲဒၣ်လၢအဝဲန့ၣ် Thursday night မ့ၢ်နီၤ မဟါကတနံၤတၢ်ခံး လၢပှၤ protest တၢ်လၢအဝဲန့ၣ် New York သ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်လၢ သိလ့ၣ်ဟဲနုာ်လီၤဖျိး ဟဲနုာ်လီၤအဝဲန့ၣ်ဖျိးလၢအဝဲသ့ၣ်အကျါနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢခဲအံၤ ဒီးခဲအံၤန့ၣ် ပက break ဝဲဒၣ်ချ့ချ့ဖိ ဘၣ်ဃးတၢ်မူးတၢ်ရၢ်တၢ်ကစီၣ်ဒီးဆူညါတခါန့ၣ် ပကတဲဘၣ်ဃးဝဲဒၣ်လၢ ကီၢ်ခိၣ် Donald Trump တ့ထီၣ်ဝဲဒၣ်တၢ်ဒူၣ်မ့ၢ်နီၤ border wall လၢအဝဲန့ၣ် ကလံၤထံးကီၢ်အမဲရကၤ အဝဲန့ၣ်လၢ Texas ဒီး Mexico အဝဲန့ၣ် ကီၢ်ဆၢအဂ့ၢ်မ့ၢ်နီၤ. အဃိသတးန့ၣ် သုမ့ၢ်ကဲပှၤကွၢ် channel ဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ. Subscriber န့ၣ် အရ့ဒိၣ်အလုၢ်အပှ့ၤအိၣ်ဝဲဒၣ်လၢ ပှၤမၤ YouTube အဂီၢ်မ့ၢ်နီၤ. အဃိသတးန့ၣ် subscribe ဟ့ၣ်အ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်နီၤ.